တၢ်တဲဝဲလၢပျၢၤတဘျီနီၤ, လၢဒူသဝီတဖျၢၣ်အပူၤ သဝီဖးဒိၣ်တဖျၢၣ်အပူၤန့ၣ်, ဖုသးပှၢ်ခွါကမဲအိၣ်ဝဲဒၣ်တဂၤနီၤ, အိၣ်ကီးဒီးအဖိခွါတဂၤ, အမါသံအလီၢ်ခံန့ၣ် အမါပာ်တ့ၢ်န့ၢ်အဖိခွါဖိတဂၤ ကွၢ်ဒိၣ်ထီၣ်ဝဲ. ဖုသးပှၢ်န့ၣ် လုၢ်အီၣ်ဒၣ်သးသမူလၢ တၢ်ဃုခးအီၣ်တၢ်နာ်ဂ့ၤ တမ့ၢ်မိၤဆိလၢအစဲးနီၣ်ဘၣ်နီၤ, ဟးဃုခးအီၣ်လီၤဆၣ်ဖိကီၢ်ဖိလၢအဆံးအဆံးလီၤနီၤ. တၢ်ဒိၣ်တၢ်ထီဒ်သိးဘီၣ်သိၣ်သ့ၣ်ထိးမံၤသ့ၣ်ဒုးခးအီၣ်တသ့ဘၣ်နီၤ. ဖုသးပှၢ်န့ၣ်သ့ၣ်တမ့ၢ်လၢပှၤကညီလၢ အဒုၣ်ဒ့ဂ့ၤအမးအကျၢၤဘၣ်နီၤ. ပှၤကညီဃဲၤဃဲၤဖိ တကူပျိတကူကဲ, ပှၤကညီလၢမၤသးလၢလီၤဒ့လီၤတီၤအံၤလီၤနီၤ. အဃိန့ၣ် ဃုခးအီၣ်စၢၤဒၣ်အဖိလၢထိၣ်ဖိလံၣ်ဖိလၢကန့ၣ်လီၤ. တၢ်တဲဒၣ်လၢ အဖိခွါဖိတဂၤအံၤ 14 နံၣ် 15 နံၣ်န့ၣ် အသးစဲဒိၣ်မးလၢတၢ်ဃုခးအီၣ်တၢ်လီၤနီၤ. အဝဲကွၢ်ဝဲအပၢ်ဃုခးအီၣ်တၢ်န့ၣ် တၢ်အတိၢ်တၢ်အယၢ်ဘၣ်အီၤနီတစဲးဘၣ်. အဝဲဒၣ်အဲၣ်ဒိးဃုခးအီၣ်တၢ်လၢတၢ်ဒူတၢ်ဃိၤ လၢတၤသူသ့ၣ် ခ့ဘှ့ခ့ယုၢ်သ့ၣ် ဘီၣ်သိၣ်သ့ၣ်လီၤနီၤ. ထိးတံၢ်ထိးမံၤသ့ၣ်နီၤ. ဒီးတၢ်တဲဒၣ်လၢ တၢ်ဆၢကတီၢ်သ့ၣ်တဖၣ်လဲၤပူၤကွံာ်တသီတသီဒီး အဝဲတဲအပၢ်မး တဲဒၣ်ပၢ်, မ့ၢ်လဲၤလၢပှၢ်ပူၤ မ့ၢ်လဲၤဃုခးအီၣ်တၢ်န့ၣ် ဒုးကၠီၣ်ကီသးနကျိပဲပျိတခိၣ်မးနီၤ. တၢ်တဲဒၣ်ဆၢကတီၢ်ဖဲန့ၣ်န့ၣ် ပဲပျိသ့ၣ်အိၣ်လံနီၤ. ပှၤသူဝဲဒၣ်ပဲပျိသ့ၣ်လံမးနီၤ, ဒၤမံသ့ၣ် ပှၤသူလံမးနီၤ. အဃိန့ၣ် တဲဒၣ်ပၢ်ဒုးကၠီၣ်ကီသးနပဲပျိတခိၣ်မး. အပၢ်တဲဒၣ်နဖိဒံဖိသၣ် နတဖီၣ်ကျိတဖီၣ်ကဲးနီတဘျီ နမၤနၢၤကၠိတဂ့ၤ ကဘၣ်ဒိဘၣ်ထံး, ကျိကဝံၢ်ဆါဒီးကဘၣ်ဒိနၤ. အပၢ်တဒုးကၠီၣ်ဘၣ်, အပၢ်ထုးနီၤလၢလ့ကွၢ်တခိၣ်အီၤ လ့ကွၢ်နၢ်မၤလဲၣ် နခးတၢ်သ့ဝဲလဲၣ်နီၤ. လီၤဒုးလဲၤဒီးဖိပၢ်ခံဂၤန့ၣ်, အပၢ်ဒုးဆိကမိၣ်သးလၢဒ်သိးညီနုၢ်အသိးလီၤဒုး, ကလဲၤဃုခးအီၣ်တၢ်လီၤလံၣ်ဘီဖိ တၢ်ဖိညီဖိလီၤ, အဒိၣ်ကတၢၢ်တၢ်ဖိညီလီၤနီၤ. အတၢ်တဲဒၣ်လဲၤန့ၣ် လၢတၢ်တပာ်သူၣ်ပာ်သးန့ၣ် လဲၤခီဝဲဒၣ်ပျီတဘ့ၣ်နီၤ. ပျီတဘ့ၣ်န့ၣ်ဒုး ပှၤဒၢတဝီပူၤအတၢ်လီၤမးနီၤ. ပှၤစံၣ်ပျီယၤန့ၣ်မး နာ်က့တမ့ၢ်လၢဘုကတီၢ်ဘၣ်နီၤ. ပှၤသူၣ်ဘုဘၣ်လၢပှၤကိးဘုဝံၤလံမးနီၤ. အဝဲသ့ၣ်ပှၤဃုခးအီၣ်တၢ်ပှၤလဲၤလၢမုၢ်နၤခီမး လ့ဒီးဒၤမံန့ၣ်, ကွၢ်လၢ မတၤလဲၣ် ပျီပူၤပျီသရ့းန့ၣ်, ပှၤဟူးဝဲန့ၣ်တဂၤ ကူနူကူနူ, မ့ၢ်ဘၣ်တဲ ပှၤကညီဟဲက့ၤလၢမုၢ်နၤခီမၤမတၤဖဲန့ၣ်လဲၣ်. လ့ဒၤမံလီၤ ပှၤကညီနီၢ်ကီၢ်ဝဲလဲၣ်တၤသူပှၢ်သံဒုဒၣ်, ဆၢထၢၣ်ဂဲၤဘိဘိနီၤ မ့ၢ် အဘ့ၣ်အီၣ်ပံၣ်အီၣ်ကနဲကၠီဧါသ့နီၤ, ဖဲပျီသရ့းသ့ၣ်ခီၣ်ထံးန့ၣ် ပံၣ်အီၣ်ကွဲးဒိၣ်ဘိဘိ, န့ၣ်လီၤဒုးအပၢ်န့ၣ် တဲဒၣ်ဖိခွါဧၢ မၤတပ့ၢ်ဘၣ်တဲကျိ, ဝဲဒုးကျိပဲပျိလီၤခးသံဘၣ်တဲတၤသူဒုဒု, ဒီးတဲပၢ်ဘၣ်မၤယဲလီၤ. လီၤဒုးအဝဲဃ့ခးပၢ်န့ၣ် တဲဒၣ်ပၢ်နခးမ့ၢ်တဘူၣ်သးခးဒ်တဲဝဲ, အပၢ်တဲနပျုၢ်သံနတပံၣ်ဘၣ်န့ၣ်တဂ့ၤပလဲၤလီၤ. လီၤအဝဲအဲၣ်ဒိးခးဝဲနၤ, အိၣ်ဝဲဆၢထၢၣ်ဆၢထၢၣ်ကွၢ်လီၤ တၤသူဒုးအမဲာ်လူၤဂီၤလီၤဒီးလီၤ တၤသူဒုးကဟဲဂီၤပှီၤလီၤနၤဧၢ. တၤသူဟဲဂီၤဟဲဂီၤဟဲဂီၤ တၤသူဒုးန့ၣ် တမ့ၢ်တၤသူဝံတၤသူနါဘၣ်နီၤ တၤသူမုၢ်ဆ့ၣ်မုၢ်ဂီၤလီၤမး. ဟဲဂီၤလီၤဒီးဖါတံၢ်ဂၤန့ၣ်ဒီး လိၤညီလၢၤဘၣ် ကျိအိၣ်ဒုးဘၣ်ခးလီၤ. အဝဲခးဝဲတၢ်လၢတၤသူန့ၣ် နဘၣ်ခးလၢအခိၣ်ထံပှၢ်အကိးကျၢၢ်ခံဂၤအကိးယုၢ်ဘီဧါနီၤ. နဘၣ်ခးလၢအကွဲးလၢအဘီဘီ ဝဲတဲအခိၣ်ထံဘီဘီတလိၣ်န့ၣ်ဘၣ်သံမးနီၤ. နမ့ၢ်ခးလၢအကပိာ်ကပၤဒုးတသံဘၣ်. ဖါတံၢ်ဂၤန့ၣ် ကျိပိၢ်ထီၣ်ခးဝဲတၤသူန့ၣ် ကျိပိၢ်ထီၣ်ညါ ဘၣ် ဘၣ်ဂီၤတၤသူအီၤဒီး အကပၤပီၤ တၤသူကးနီတမံၤဝဲလဲၤပဲပျိလီၤဒီး လီၤဒီးတၤသူဒုးန့ၣ် တကးဝဲလီၤ ဟဲဂီၤဘူးထီၣ်ဘူးထီၣ်လီၤဒီး ဝဲမိၤဆိဖိလၢ မိၤဆိဖိတမ့ၢ်ဘၣ်နီၤ ဖါတံၢ်ဂၤန့ၣ် အဖိခွါလၢအဲၣ်ဒိးကဲမိၤဆိဂၤန့ၣ်နီၤ ထုးထီၣ်ဝဲချံကွၢ်လီၤဒီး ပၢနုာ်ဝဲလၢၢ်လၢအဒိၣ်ဒိၣ်န့ၣ် ခးကညီတၤသူဒုးန့ၣ် မဲာ်ချံဒီးမဲာ်ချံန့ၣ် အီ ခးဝဲခံထံၣ်ဒီးခံထံၣ်ခံထံၣ်လီၤနီၤ. တၤသူဒုးန့ၣ် မဲာ်ချံဘျီၣ်သွးကံၣ်ဝဲတဘၣ်လၢၤနီၤ. ကံၣ်အခိၣ်တိၢ်နၢ်တိၢ်ဒီးသ့ၣ်ထူၣ်ဝၣ်ဘိပျီသရ့းပျီသရၣ်လီၤဒီးသံဝဲန့ၣ်နီၤ. သံဝဲလဲၣ်လဲၣ် အဝဲလီၤဃံၤဝဲန့ၣ်နီၤ ဘၣ်ဒိလီၤဒီး ဖိသၣ်န့ၣ် ဟံးထီၣ်ဝဲဃဲၤလီၤဒီး လဲၤကျီဝဲတၤသူဒုးန့ၣ် အကိးယုၢ်ဘိန့ၣ် ကျီညီဝဲ ဖီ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 လီၤ. တၤသူဒုးန့ၣ်သံဝဲဖဲန့ၣ်နီၤ. တၢ်ပှၤတဲလၢတၤသူဒုးန့ၣ် ပှၤတုၤလၢအမဲာ်တထံၣ်နၤတနၢၤလီၤဒီး ပှၤလဲၤကျီနၤသံညီအံၤနီၤ. ဘၣ်ဒီးဃဲၤတဘ့ၣ်နၤဖးအ့ၣ်ညါဆိကမိၣ် အန့ၣ်လီၤ ဖါတံၢ်ဒုးန့ၣ် ကမၢကမၣ်ယဲနီၤ တဲဒၣ် သးဖိခွါဧၢ တမ့ၢ်ပှၤကလီကလးမၢ်, စုဒ့ဘျၢရၤလ့ၣ်, ခါဆူညါဒုး သးကဘၣ်မၤန့ၢ်အီၤကျိလၢအဂ့ၤထီၣ်တခိၣ် သးကဘၣ်မၢအဃုခးအီၣ်တၢ်လီၤ. လီၤဒီးအဝဲသ့ၣ်က့ၤကိးဒူဖိသဝီဖိလီၤ ဟဲကူအီၣ်ကးအီၣ်ဝဲတၤသူအညၣ်န့ၣ်, န့ၣ်လီၤဒီးဒူဖိသဝီဖိသ့ၣ်သူၣ်ခုသးခုရၣ်နီၤ. တၢ်လၢတဝီပူၤလၢညါန့ၣ် ပှၤအါဂၤသ့ၣ်ညါတ့ၢ်ဝဲအသိးလီၤနီၤ. ပှၤမၤမ့ၢ်န့ၢ်တၢ်မံၤလၢ်န့ၣ် ပှၤဟဲက့ၤကိးလိာ်သးက့ၤကးအီၣ်တကိးယါန့ၣ် ဘျီပှၤတဲ, တၤသူဒုးမတၤမၤန့ၢ်လီၤ, ဖါတံၢ်ဂၤနကၠီလၢပဲပျိလီၤနမၤန့ၢ်ယၤလဲၣ်. တဲဒၣ် တၢ်မ့ၢ်တဲဘၣ်သုဒုး တမ့ၢ်သုကနၣ်ဘၣ်တဲဝဲ. သဝီဖိသ့ၣ်ဧၢ တဲဒၣ်သးဖိခွါခးလ့ကွၢ်ခးဘျီၣ်ဝဲအမဲာ်ခံဖျၢၣ်ဒဲး, ဝံၤလီၤဒုး ဟဲကျီသံဝဲလၢဃဲၣ်မၤကူဘ့ၣ်မးတဲဝဲ, ဝ့ၢ်ဒူဖိသဝီဖိသ့ၣ် မတၤလဲၤဖုးဘၣ်ညါအသးဒီးနီၤ ကမၢကမၣ်ညါက့ၤလီၤနီၤ, တနီၤနီၤဒုးတနာ်ဝဲဘၣ်နီၤ, တနီၤနီၤဒုးဆိကမိၣ်ဒိၣ်ဝဲ ဖါတံၢ်အဖိခွါလၢအဒိၣ်ထီၣ်သီန့ၣ်ရၣ်နီၤ. အန့ၣ်လီၤဒုး ကူးလီၤကၢ်လီၤဝံအီၣ်သကိးဂၤဝံဂၤဝံ ဂၤပီၢ်ဂၤပီၢ်နီၤ, ဖဲန့ၣ် ဆၢကတီၢ်သ့ၣ်ကၠီၤပီၢ်သ့ၣ်အိၣ်ထီၣ်လံနီၤ, တ့လီၤ ဖီလီၤအီၣ်သကိးဝဲဒီတဝီန့ၣ် သးခုရၣ်ဒီးနီၤ, အီၣ်ဘၣ်တၤသူညၣ်, တၤသူသဒံအီၤဒုးဝဲ မိၤဆိဖိန့ၣ်ဟံးပာ်ဝဲနီၤ, ဖါတံၢ်အဖိခွါဖိဒိၣ်ထီၣ်သီန့ၣ်, တၢ်တဲလၢမိၤဆိဖိဂၤအံၤန့ၣ် န့ၣ်တဘျီဒုးန့ၣ် အပၢ်မၤန့ၢ်အီၤကျိလၢအဂ့ၤဂ့ၤနီၤ, အပၢ်လဲၤဝဲဒၣ်လၢ ပှၤကညီလၢအသ့ဝဲဒၣ်တၢ်ပှၢ်အဂ့ၢ်သ့ၣ်, ပှၤလၢအသ့ဝဲဒၣ်တၢ်အၢတၢ်သီအဂ့ၢ်သ့ၣ်, လီၤဒုးမၢဝဲဒၣ်တၢ်မၤန့ၢ်အီၤကျိချံလၢဝဲဒၣ်တိၢ်ဘီ, လီၤဒုးကျိချံလၢက့ညၣ် ကျိချံလၢကဒၣ်လဲာ် ထးနီၤ, ကျိချံလၢပှၤလိဝဲလၢမုၢ်ကိၢ်ကျါ နွံနံၤနွံနၤ, ပှၤစုၣ်ဝဲလၢကပံာ်ကျါနွံနံၤနွံနၤ, ပှၤလိဝဲလၢတၢ်ပလီၢ်ပူၤလီၤ ဃဲထံလီၤကၠီၤဘၣ်နွံနံၤနွံနၤန့ၣ်လီၤ. ဟံးန့ၢ်ဝဲအဖိခွါတစှၤန့ၣ် ကအိၣ်ဝဲအဖျၢၣ် 10 ယၤသ့နီၤ. ဟဲက့ၤကၠီန့ၢ်လီၤ တဲဒၣ်ဖိခွါဧၢ, ခါဆူညါဒုး နကဘၣ်ကဲထီၣ်မိၤဆိဖးဒိၣ်လီၤဒုး ဃုခးအီၣ်တၢ်လီၤမးနီၤ, နကဘၣ်လုၢ်အီၣ်သးသမူဒ်န့ၣ်လီၤ. သးဆိကမိၣ်ဒုး နခိၣ်ထံဒုးကွဲးအသးလၢနကဘၣ်ကဲမိၤဆိဖးဒိၣ်လီၤမး. အဃိန့ၣ်ဒုး ပၢ်ဒုးပၢ်ပှၢ်ထီၣ်လံမးနီၤ, ပၢ်ဟ့ၣ်တ့ၢ်နၤတၢ်ဒိၣ်နီတမံၤဘၣ်, ဟ့ၣ်တ့ၢ်နၤကျိတခိၣ်ဒီး ကျိချံတစှၤလီၤတဲဝဲ. ကျိချံလၢအဂၤလၢနကဃုခးအီၣ်တၢ်မံၤလၢမုၢ်ဆ့ၣ်မုၢ်ဂီၤဒုးအိၣ်ဒီဒူၣ်လီၤမးနီၤ, နဃုပှ့ၤဘၣ်. ကျိချံလၢဖျၢၣ် 10 ဒုးသူကြီတဂ့ၤတဲဝဲ. နမ့ၢ်သူတဖျၢၣ်ဒုး နဘၣ်သ့ၣ်ညါလၢ နတိတၢ်အၢတဒုလံမးနီၤ. နမ့ၢ်သူခံဖျၢၣ်ဒုး တိတၢ်အၢတၢ်သီခံဒုလံမးတဲဝဲ. အပၢ်မၢလီၤဃီၤဃီၤဃီၤလီၤဒုး အပၢ်တဲပာ်အီၤ တၤသူတဒုဃီလၢနမၤန့ၢ်တဒုန့ၣ်မး ဖိခွါ. အဝဲအသဒံန့ၣ် အသဒံန့ၣ် နမ့ၢ်အီန့ၣ် နသူၣ်ဒူသးဒူ နသူၣ်ဂဲၤသးဂဲၤ နတပျံၤတၢ်ဖုးတၢ်ဘၣ်မး. လီၤဒုးအဝဲတိၢ်နီၣ်ဃာ်ဃဲနီၤ, တၤသူသဒံန့ၣ်မ့ၢ်နီၤ, တၢ်လၢတၤသူသဒံန့ၣ် နမ့ၢ်အီဘၣ်န့ၣ် အဝဲ နတၢ်ပျံၤတၢ်ဖုးသ့ၣ်လီၤစှၤနီၤ, နတၢ်သူၣ်ဒူသးဒူသ့ၣ်မဲထီၣ်လၢနပူၤမးနီၤ. တၢ်ဃိန့ၣ် အဝဲကၠီထီၣ်တၤသူသဒံဒီးကျိတခိၣ်ဒီး ကျိချံတစှၤလီၤဒုးန့ၣ် သးခုမးနီၤ, က့ၤပာ်လၢအလီၢ်မံခိၣ်န့ၣ်. န့ၣ်လီၤဒုးအပၢ်ဒုး ယံာ်ထီၣ်ယံာ်ထီၣ်ဒီး သးပှၢ်ထီၣ်သးပှၢ်ဒီး ဘူးထီၣ်လၢကသံလီၤဒီး အဝဲတဲအဖိခွါန့ၣ်, ဖိခွါဧၢ, ဘျီညါအံၤဒုး နကဲဝဲဒၣ်ပှၤလၢဒိၣ်တုာ်ခိၣ်ပှဲၤတဂၤလံဒီး ဆၢကတီၢ်ဘၣ်လၢဘၣ်ဖီဘၣ်သၣ်ဘၣ်လိၣ်ဘၣ်ပှဲၤလံမး. အဃိန့ၣ် ပၢ်ကလဲၤကးကွၢ်နၤ ဖါတံၢ်တဂၤ ဖိမုၣ်တဂၤမး လၢသဝီပူၤန့ၣ် ပှၤမုၣ်ကနီၤလၢနဂီၢ်တဂၤမး မ့ၢ်ကသ့ဧါ. ပၢ်ဧၢ, ပအိၣ်ဒၣ်ပတၢ်ဒီး ပတကျၢပတခီ ပတသ့လံာ်ပတသ့လဲၢ်ဒီး ပတၢ်ထူးတအိၣ်တၢ်ယၢၤတအါဒီး နလဲၤကးန့ၢ်ဝဲဒုးတၢ်ပှၤအဲၣ်ဝဲဧါ. လီၤဒုးအပၢ်တဲအီၤ လိၣ်ဘၣ်ကိၢ်ဘၣ်, တၢ်လၢတၢ်အဲၣ်န့ၣ်တၢ်အဲၣ်လီၤ, တဘၣ်ဃးလၢတၢ်ထူးတၢ်တီၤတၢ်လၢတၢ်ပှဲၤဘၣ်. န့ၣ်လီၤဒုး ပၢ်လဲၤကးန့ၢ်အီၤလီၤဒုးဒီး ဖါတံၢ်လၢန့ၣ်ဂၤသ့ၣ်အဖိမုၣ်သ့ၣ်ဘၣ်သးအီၤက့နီၤ, တၢ်လၢညါကသ့ၣ်အီၣ်ဘၣ်ဝဲအဘျုးအဖှိၣ်တၤသူညၣ်အံၤဒီးနီၤ, မ့ၢ်တဲလၢတၢ်ကတိၤအဖုၣ်န့ၣ်, အဃိန့ၣ် အဲၣ်လီၤဝဲသးန့ၣ်နီၤ, လီၤဒုး တ့ၢ်သးဖျီသးအီၣ်မူးအီၣ်ပှဲၤနီၤ, န့ၣ်လီၤဒုး ပှၤဆှၢက့ၤအီၤလၢလီၢ်မံပူၤန့ၣ်နီၤ, က့ၤမံဝဲဒီးအမါန့ၣ်, အဝဲဒၣ်ကဲထီၣ်မိၤဆိက့ၤလံသ့ဘျီညါဒုးနီၤ. မ့ၢ်လၢအပၢ်အီၤဒုး သးပှၢ်ထီၣ်သးပှၢ်ထီၣ်ဒီးသံနီၤ, အပၢ်သံန့ၣ် အဝဲဟီၣ်ယၤနီၤ, အမါသ့ၣ်ဆီၣ်က့ၤအီၤ, အမါတဲအီၤလၢ တဘၣ်ဟီၣ်တဂ့ၤမး, ယအိၣ်ဒံးလၢနကပၤန့ၣ်, ယကမၤစၢၤမး ကဲထီၣ်ပှၤမၤစၢၤနၤ, ကဟုကယာ်နၤဒ်သိးနပၢ်အသိး, မ့ၢ်တသ့ဘၣ်နာ်က့ တၢ်သ့လၢအအိၣ်ဒီးယၤန့ၣ် ယကမၤစၢၤက့ၤနၤမးနီၤ. န့ၣ်လီၤဒုး အဝဲသူၣ်မံသးမုာ်ထီၣ်က့ၤနီၤ, အမါဟ့ၣ်ဂံၢ်ဘါဂီၤန့ၣ် အပၢ်လဲၤပူၤကွံာ်, လီၤဒုးကုၢ်ဃိကၠီမ့ၢ်ကဝဲခူၣ်လီၤဘၣ်ဘၢနီၤ, မၤဂ့ၤမၤဝါက့ၤအပၢ်ဝံၤလီၤဒုးန့ၣ် တၢ်တဲဒၣ်လၢအဝဲဟးဃုခးအီၣ်ဒၣ်န့ၣ် ဟးတဂၤမးမးလီၤနီၤ. အဖိသ့ၣ်တအိၣ်နီတဂၤဒံးဘၣ်နီၤ, မိၤဆိတဂၤန့ၣ် ဃုခးအီၣ်ဒၣ်လီၤဒုး, ဃုခးဒၣ်သ့ၣ်န့ၢ်မးမးလီၤနီၤ. တၢ်တဘျီန့ၣ် အဝဲဃုခးအီၣ်ဒၣ်ဒီး လဲၤဘၣ်ဝဲလၢ တၢ်လီၢ်တတီၤန့ၣ် ပှၤတလဲၤတက့ၤညီနုၢ်ဘၣ်နီၤ. တၢ်အဝဲဃုခးအီၣ်ဒၣ်ယံာ်ယံာ်ဖဲအဘူးအဘူးသ့ၣ်ဒီး တၢ်ဖိတၢ်လံၤသ့ၣ်လၢာ်ထီၣ်လံန့ၣ်ဧါ. တၢ်လီၢ်တတီၤန့ၣ် ပှၤတလဲၤတက့ၤညီနုၢ်ဘၣ်အဃိန့ၣ် အဝဲလဲၤဝဲလီၤဒုးန့ၣ် တိၢ်ဝဲဒၣ်တၢ်လီၢ်လၢဖၠၣ်ဃးယါန့ၣ်နီၤ. ဖၠၣ်ယါန့ၣ် ဃးသံဃူၣ်သံကပီၤလုာ်ကးဒုး ပှၤတကြၢးအိၣ်လၢၤကီဘၣ်နီၤ. တၢ်တဲဒၣ်လၢအဝဲဟးဆှၢကွၢ်ဖၠၣ်န့ၣ် တဖျၢၣ်တဖျၢၣ် တဖျၢၣ်တဖျၢၣ်နီၤ. ဆှၢကွၢ်ဆှၢကွၢ်လီၤဒုး တၢ်တဲဒၣ်လၢအဝဲဆှၢကွၢ်ဖၠၣ်န့ၣ် တဖျၢၣ်တဖျၢၣ်တဖျၢၣ်လီၤဒုး အလဲၤတုၤလၢဖၠၣ်ဖးဒိၣ်တဖျၢၣ်နီၤ. တၢ်လၢဖၠၣ်န့ၣ် ပှၤတ့ဝဲအဖီလာ်အီၤဒုး နကွၢ်ကၠိဂီၤလၢအဝဲပာ်ဖျါလီၤမးနီၤ, လၢဟံၣ်ထူၣ်ယၤနီၤ, အဖီခိၣ်အီၤဒုး နကွၢ်အီၤဒုးတဖျါဘၣ် အိၣ်လၢဖုဒါက့ယၤနီၤ, အဝဲကနၣ်ပှၤဟးသီၣ်လၢန့ၣ်ပၤတဂၤ အဝဲခိၣ်ကဖီမးညီဒုးနီၤ, ဟးလီၤခီလံဒီးဖၠၣ်ဃးသံယဲဒီး မတၤဟဲကတုၤလဲၣ် သးဆိကမိၣ်သးဟဲတဂၤလီၤဒီး ဘျီဒီးအဝဲ ကဆိလီၤခိၣ်လီၤ ကကွၢ်ကၠူၣ်ကွၢ်လၢန့ၣ်ပၤ မ့ၢ်မတၤခီၣ်ဒ့မတၤခီၣ်ဒ့လဲၣ်နီၤ, ဆိလီၤခိၣ်လီၤကွၢ်ကၠူၣ်ဃီဝဲန့ၣ် ဘီၣ်သိၣ်ဒုးတပြံဝဲန့ၣ် ဟးမၤကြုကြု, ဘီၣ်သိၣ်ဒုးနါဖျါမးလၢအခီၣ်လ့ခိၣ်ယံၤလီၤနီၤ, ကဲဒၣ်လၢအဖီခိၣ်တကအီၣ်ဘၢဒီး ပှၤဒူၣ်ဝဲဒၣ်ဖုဒါမးနီၤ, ပှၤပာ်ဃိဝဲလၢအဖီလာ် ပှၤဒူၣ်ဝဲဖု ပှၤတ့ဝဲအခီၣ်ဒ့ဖုဖုဖိယၤနီၤ န့ၣ်ဘျီဒီး အဝဲနီၣ်ထီၣ်လၢအပၢ်တဲအီၤန့ၣ်, တၢ်လၢ နမ့ၢ်ပျံၤတၢ်ဖုးတၢ်လၢပှၢ်ပူၤသ့ၣ်န့ၣ် အီၣ်လီၤတၢ်သူတဒံမးနီၤ, နဘၣ်အီၣ်လီၤတၢ်သူတဒံ, အဝဲထုးထီၣ်တၢ်သူတဒံလီၤ အ့ၣ်လီၤမၤဝဲတစဲး, လီၤဒုးကမၢဒၣ်ကြူကြူလီၤ ယုၢ်လီၤဝဲပြူ ဘီၣ်သိၣ်ဒံ ဘီၣ်သိၣ်ဂ့ၤမ့ၢ် ဘီၣ်သိၣ်မူနီၢ်မ့ၢ် ဘီၣ်သိၣ်ဝံ ဘီၣ်သိၣ်နၤလဲၣ် တသ့ၣ်ညါဘၣ်နီၤ, အဃိန့ၣ် အဝဲတံၢ်လီၤဝဲအကျိချံလၢအပၢ်ဟ့ၣ်လီၤဖျၢၣ်တဆံဂၤန့ၣ်နီၤ, တံၢ်လီၤဃဲဃဲလီၤဂီၢ်ဂီၢ်မး ကျိလၢဖၠၣ်ဖီလာ်န့ၣ်, လီၤသးကခးဝဲဒီးနီၤ, သးကခးဝဲဒီး ကွၢ်ဝဲဒီး အတၢ်ဒုးလီၤမး, ကွံာ်အဝဲခိၣ်ကဖီတၢ်လံန့ၣ်ဘျီ တၢ်တဲဒၣ်လၢကလံၤမုၢ်အူထီၣ်ညါဝး ဝး ဝး ဝး, ကၠီဝါဃးကိးထီၣ်ကြီ ကွၢ် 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 ကွၢ်နီၤ, န့ၣ်လီၤဝဲခိၣ်ကဖီတၢ်နီၤ, ဘျီညါအံၤဒုး ကမၣ်လၢအသးဟဲတၢ်တီၤဒုးတဲဝဲ, လီၤဒုးမ့ၢ်ဘၣ်, အဝဲဟးကွၢ်ထီၣ်ကွၢ်လီၤတၢ်လီၤကလံၤမုၢ်န့ၣ် ဘှ့ၣ်နီၤ, ဘှ့ၣ်လီၤဒုး တၢ်ဟးသီၣ်ကဒီးနၤ ဖၠၣ်ဖီလာ်န့ၣ်, ဖၠၣ်ဖီလာ်လဲၣ် လၢဝၣ် လၢဖၠၣ်ချၢလၢန့ၣ်ဘၣ်န့ၣ်, လီၤဝဲကွၢ်လီၤကဒီးဝဲ ကွၢ်ဝဲဘီၣ်သိၣ်အခီၣ်ဒ့ဖျါနၤ, ဒ်လဲၣ်ဒ်လဲၣ်ဒုး ဘၣ်ခးလီၤဆိကမိၣ်ဒုး ဘျီညါဒုး က့ၤကွၢ်ထီၣ်လၢဖီခိၣ်လၢၤဘၣ်, အဝဲကွၢ်ကွၢ်ကျိလီၤဒုး ခးကီညီဝဲဘီၣ်သိၣ်ဒုးနၤခီၣ်ဒ့န့ၣ်, ဘၣ် အန့ၣ်ဘျီဒုး တၢ်တဲဒၣ်လၢဘီၣ်သိၣ်ဒုးန့ၣ် ဘၣ်ဒိဝဲန့ၣ်, ဘီၣ်သိၣ်ဒုးန့ၣ် တမ့ၢ်ဘီၣ်သိၣ်ဂ့ၤဘီၣ်သိၣ်ဝါဘၣ်, ဘီၣ်သိၣ်ဝံဘီၣ်သိၣ်နါလၢအခိးဝဲဒၣ်ဖၠၣ်ယၤနီၤ, အဘၣ်ဒိလီၤဒုး ကိးပသူကညီပသ့ၣ်န့ၣ်လီၤဒုး ကံဝဲလၢပှၢ်ပူၤဘၣ်န့ၣ် တၢ်တဲဒၣ်လၢကျိချံယၤန့ၣ်ဒုး ဘၣ်အီၤဒုး ဘၣ်တူၢ်ဝဲတဘျီအံၤနီၤ, ဘီၣ်သိၣ်ဝံဘီၣ်သိၣ်နါန့ၣ် တူၢ်ဝဲ ဘၣ်တဘျီအံၤ, တၢ်ကျိချံဝဲန့ၣ် ပှၤစုၣ်ဝဲလၢ မူခိၣ်စူၤထံကျါအံၤ ကပံာ်ကျါအံၤ ပှၤလိဝဲလၢမုၢ်အံၤနီၤ, တၢ်ဂ့ၤတၢ်ဝါ ဟဲနုာ်လီၤလၢအပူၤဒီဒူၣ်မးနီၤ, ဘီၣ်သိၣ်ဒုးန့ၣ် ကံဝဲန့ၣ်နီၤ, န့ၣ်လီၤဒီးအဝဲအိၣ်ဝဲတဘူၣ်လၢၤဘၣ်ဖဲန့ၣ်, တၢ်နံၤအံၤဒီးတမၤန့ၢ်တၢ်နီတမံၤဘၣ် ဃုခးအီၤဒၣ်န့ၣ်, လီၤအဝဲဟဲက့ၤဝဲတနၤဃီန့ၣ်, ဟဲက့ၤ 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 ဟဲက့ၤတုၤလၢအမါအိၣ်လီၤဒီး အမါတဲအီၤဖုပှၢ်ဒီး ကိးဂီၤတၢ်လၢနဂီၢ်ဒီး အိၣ်တ့ၢ်လၢလီၢ်ခံဒီးကိးဂီၤဒိၣ်မး နလဲၤဃုခးအီၤတၢ်ဒီးလီၤမၢ်ညီပ့ၤ အဝဲတဲအမါန့ၣ် တဲဒၣ်မုၢ်ပှၢ်ဧၢ နံၤညါအံၤဒုး တၢ်ဘူၣ်တၢ်တီၢ်တၢ်ဝံတဂ့ၤဘၣ် ဃုခးအီၤတၢ်ဘၣ်နီတမံၤဘၣ်တဲဝဲ, ဝံသးစူၤလီၤ. အမါဒီးလၢဝံသးစူၤဘၣ် ပနၢ်ပၢၢ်လိာ်သးလီၤ. တၢ်လၢပဃုခးအီၤတၢ်န့ၣ် တဘျီဘျီန့ၣ်ကန့ၣ်လီၤ တဘျီဘျီအီၣ်ဘၣ် တဘျီဘျီတအီၣ်ဘၣ်ဘၣ်လီၤတဲဝဲ. န့ၣ်လီၤဒီးအဝဲမံတီၢ်လီၤဒီးမံ, တၢ်တဲဒၣ်လၢအဝဲဃုခးအီၤတၢ်ကန့ၣ် အါနံၤအါသီ အါနံၤအါသီဒီး တၢ်တဲဒၣ်လၢအမါန့ၣ် အမါန့ၣ်အိၣ်ထီၣ်အဖိယဲနီၤ, အိၣ်ထီၣ်အဖိဒီးတၢ်တတီၤန့ၣ် သဝီတဖျၢၣ်န့ၣ်အီၤဒ်န့ၣ် ပှၤကွၢ်အိၣ်ဖျဲၣ်ပှၤဖိသၣ်ဒုးအိၣ်နီၤ, မုၢ်ဂၤတဂၤန့ၣ် ဘၣ်ကဒီးလၢဆိးက့ဖးနးယါနီၤ, ပှၤကွၢ်အိၣ်ဖျဲၣ်ပှၤဖိသၣ်န့ၣ် အိၣ်ထဲတဂၤအံၤလီၤနီၤ, တၢ်န့ၣ်တၢ်သ့ဒၣ်ယဲ, အဃိန့ၣ် အဝဲကဘၣ်လဲၤအိၣ်ဖျဲၣ်စ့ၢ်အမါလၢတၢ်လီၢ်အဂၤတတီၤလီၤနီၤ, တၢ်လီၢ်တတီၤန့ၣ်ဒုး ကဘၣ်လဲၤဝဲဖးယံာ်ညါ ကဘၣ်မံလၢကျဲတသီခံသီညါမး တၢ်ပှၤအိၣ်ဖျဲၣ်ဒီးပှၤဘၣ်အိၣ်ဒီးပှၤကွၢ်ဖိသၣ်အံၤဒၢနီၤ, နကွၢ်အိၣ်ဖျဲၣ်အဖိတအိၣ်ဘၣ်ဒီး ပှၤမိၢ်ဒၢသ့ၣ်ကသံနါကိၤမးဘၣ်ယိၣ်, အဃိန့ၣ်ဒီးတၢ်ဆၢကတီၢ်ဘူးထီၣ်လၢအမါန့ၣ် ဖိကအိၣ်လံလီၤန့ၣ် အဝဲလဲၤ, တၢ်တဲဒၣ်လၢ ပှၤဒၢန့ၣ် ပှၤဒၢခွံလါန့ၣ် ပှၤဃိးလါတခီယါန့ၣ် အဝဲလဲၤ ဝံၤဒီးဟုးသး ဘုဘ့ၣ်ဟုးသးဒီး ညၣ်အုၣ်ဖိအံသၣ်ဖိဒီး မိၢ်ဂ့ၤသၣ်ဖိတၢ်ဖိဒီး အဝဲလဲၤ ကွဲထီၣ်ဒီးအမါဒီးလဲၤဝဲန့ၣ် လဲၤလၢခီၣ်လီၤနီၤ, တၢ် ကါသ့ၣ်ဒုးတအိၣ်ဒံးဘၣ်မးနီၤ, ဒ်သိးလၢ ကါဒုးအိၣ်ဒုးအိၣ်ဘၣ်သ့ၣ် အိၣ်လၢတၢ်လီၢ်အဂၤသ့ၣ် ဖဲန့ၣ်ဒုးတအိၣ်ဘၣ်နီၤ, ကသ့ၣ်သ့ၣ်နီၤတအိၣ်ယံၤဘၣ် မ့ၢ်အိၣ်ဒီးဒုးဒိးကွၢ်လၢကသ့ၣ်နီၤ အဝဲဒုး ထီဘိဒုးပလီၢ်သးလီၤနီၤ, မ့ၢ်ဟးန့ၣ်ကၠီဒီးကျိ လၢအပၢ်ဟ့ၣ်လီၤပာ်အီၤကျိချံသ့ၣ်, အကျိချံဒိၣ်တ့ၢ်ခွံဖျၢၣ်လီၤမးနီၤ, တၢ်တဲဒၣ်လၢအဝဲလဲၤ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 လီၤဒုး တၢ်လီၢ်တတီၤန့ၣ်သ့ၣ် ပှၤအိၣ်လီၤပှၤတဲပၠးအီၤလီၤမး ဘၣ်လဲၤဝဲဒၣ်ကျဲဝဲန့ၣ်ဝဲန့ၣ်, ဘၣ်ဃီၣ်ဝဲဒၣ်ထံကျိပှဲၤဘိပှဲၤဘိနီၤ, ပှၤတဲအီၤဒီးအဝဲလဲၤခးမါဝဲန့ၣ်, တၢ်မီၤကၠးန့ၣ် ပှၤတတဲအီၤဘၣ်နီၤ, လၢကျဲန့ၣ် မ့ၢ်တၢ်မၤသးကလဲၣ်ကလဲၣ် အိၣ်လီၤပှၤနဲၣ်ပၠးအီၤဒီး အဝဲလဲၤတလဲၤဘၣ်နီတဘျီအံၤဘၣ်နီၤ, အဝဲလဲၤဘံမဲာ်အီၣ်နါဝဲန့ၣ် လဲၤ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  တၢ်တဲဒၣ်လၢပှၢ်ဝဲခီဝဲဒၣ်ပှၢ်ဘ့ၣ်န့ၣ်ဒုးလီၤဆီမးနီၤ, တၢ်ဘှ့ၣ်တၢ်ဘှီၣ်ညါမးရုကလးနီၤ, အဝဲဒုးတပျံၤတၢ်ဘၣ် မိၤဆိန့ၣ်ဒူလီၤနီၤ, အမါဒုးပျံၤတၢ်ကဲကဲနီၤ. နာ်က့ အဝဲဒၣ်တဲအမါန့ၣ် ဘၣ်နီတမံၤဘၣ် သးအိၣ်လၢနကပၤလီၤတဲဝဲ. လဲၤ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 လၢကစၢၢ်နွံဖျၢၣ်နွံလူၢ်နွံတြီၤ ထံကျိနွံဘိ ကျဲဖးဒ့နွံဘိဆဲးတံၢ်လိာ်သးန့ၣ်, ပှၤသူၣ်လီၤဝဲဒၣ်တဝီဖဲန့ၣ်တဖျၢၣ် ဆိကမိၣ်ဒုးဒီးမုၢ်ဟါလီၤလံ ဘၣ်မံဖဲန့ၣ်လၢသုတဲဝဲ, တဝီဖျၢၣ်ဒုးဒီးတဝီဒုးတဝီဖျၢၣ်လီၤဆီနၤ, ကျဲဒုးလီၤဂာ်လၢပှၤတလဲၤတက့ၤလၢၤဘၣ်ဒီး တဝီဖျၢၣ်ဒုးလီၤဂာ်လၢပှၤအိၣ်ပှၤဆိးကဒီးဒီဒူၣ်ယဲလဲၣ်. အဝဲလဲၤနုာ်လီၤဝဲဒၣ်အမါန့ၣ်, တၢ်တဲဒၣ်လၢအဝဲလဲၤနုာ်လီၤလီၤဒုး, လဲၤလီၤဒုး တိၢ်ဝဲဒၣ်လၢဟံၣ်တဖျၢၣ်နီၤ. ဟံၣ်တဖျၢၣ်လီၤဒီး အဝဲဃ့အိၣ်မံတ့ၢ်ဝဲယါန့ၣ်, သးဟဲဒၣ်အံၤ သးကဘၣ်လဲၤအိၣ်စၢၤသးမါ သးကဘၣ်လဲၤအိၣ်ဖျဲၣ်စၢၤသးမါလၢတဝီလၢ ဝၢ်လၢန့ၣ်ပာ်ဖျၢၣ်မး သးကဘၣ်လဲၤတသီကျဲခံသီကျဲညါမးအဃိန့ၣ်, မုၢ်ဟါလံဒုးသးကဘၣ်မံတ့ၢ်ဖဲလၢသု. ဖါတံၢ်ဂၤန့ၣ်ဒီး ကမဲကမီၤအံၤနီၤ အဝဲလဲၤထီၣ်ဝဲလၢဒၢးပူၤ ဖါတံၢ်ဂၤတဲအၢဒီး နမ့ၢ်မံဒီးမံ, ဘၣ်တၢ်နီတမံၤဘၣ် ဖိဒိၣ်ခွါတဲဝဲ, တံၤန့ၣ်တံၤန့ၣ် တံၤတူၢ်လိာ်တမှံၤတပျီၤလီၤ တၢ်လၢပကဲပှၤကညီအံၤဒုး နသ့ၣ်ညါတၢ်လီၤတဲဝဲ, ပဘၣ်အဲၣ်တမှံၤအဲၣ်တပျီၤ ဘၣ်တူၢ်လိာ်တမှံၤတူၢ်လိာ်တပျီၤလီၤနီၤ. တၢ်တဲဒၣ်လၢအဝဲလဲၤထီၣ်စၢၤအမါန့ၣ်နီၤ, လဲၤထီၣ်စၢၤအမါလီၤဒုး အမါန့ၣ် အမါန့ၣ်အီၤဒုး တၢ်လၢပှၤတနီၤနီၤ အဒၢန့ၣ် ခွံလါတပှဲၤဘၣ် အိၣ်ဖျဲၣ်အိၣ်အံၤလီၤမးနီၤ အဃိန့ၣ် အမါန့ၣ် ဟံးပဆါထီၣ်ကရ့ကရ့လီၤဒုး အဝဲမံစၢၤအမါဖဲ ဖါတံၢ်ဂၤန့ၣ်ဒၢးန့ၣ်, တၢ်တဲဒၣ်လၢတဝီတဖျၢၣ်အံၤန့ၣ် အနီၢ်နီၢ်ကီၢ်ကီၢ်န့ၣ်မး, တမ့ၢ်လၢတဝီဘၣ်မးနီၤ, လၢညါကီၢ်န့ၣ် ပှၤသံ ဆူၣ်သံကၠီအလီၢ်အကျဲနီၤ တဝီလၢပှၤဟဲဒွဲၣ်အူသံဝဲဒီးဖျၢၣ်ပှၤဝံပှၤနါတဝီယါန့ၣ်မးနီၤ. နာ်က့အဝဲအီၤဒုးထံၣ်ဝဲလၢတဝီမုၢ်တဝီနီၢ်လီၤမးနီၤ, ဖါတံၢ်ဂၤန့ၣ်န့ၣ် တမ့ၢ်ဖါတံၢ်လၢအဂ့ၤဘၣ်နီၤ, အတဲတၢ်ဒုးမုာ်မးနာ်က့, ဖါတံၢ်ဂၤန့ၣ် တဂၤဃီဖဲလီၤလၢ အဝဲ မိၤဆိန့ၣ် လဲၤခးဘၣ်အီၤလၢဖၠၣ်ဂၤန့ၣ် ဘီၣ်သိၣ်ဒုန့ၣ်လီၤနီၤ, အလဲၤခးဘၣ်ဒိဝဲအခီၣ်န့ၣ်, ဖါတံၢ်ဂၤန့ၣ် အခီၣ်ဒ့သ့ၣ်အဘိၣ်ဝဲယဲနီၤ, အဘိၣ်ဝဲလၢအထွဲတပၤန့ၣ် လၢမိၤဆိလဲၤခးဘၣ်ဝဲအခီၣ်ဒ့လၢအထွဲတပၤန့ၣ်ဧါ. တၢ်တဲဒၣ်လၢဘီၣ်သိၣ်တဒုန့ၣ် လိၣ်သးလၢဖါတံၢ်တဂၤန့ၣ်မးနီၤ လီၤဒုး အဝဲလဲၤပာ်မံအမါဖဲန့ၣ်, လဲၤပာ်မံအမါလီၤဒုး မုၢ်နၤခီဟါလီၤခီလီၤဒုး ဖါတံၢ်ဂၤန့ၣ်တဲမိၤဆိန့ၣ်မးနီၤ, ဖါတံၢ်ဂၤန့ၣ် အပျံၤဟုၣ်မိၤဆိန့ၣ်ကဲကဲမးနီၤ, အဝဲကဲဝဲဒၣ်ဘီၣ်သိၣ်ဝံဘီၣ်သိၣ်နါနာ်က့ မိၤဆိန့ၣ် အကၠိဆူန့ၢ်အီၤဒံးမးနီၤ, အဝဲမိၣ်သးအီၣ်ဝဲဒၣ်မိၤဆိန့ၣ်ကဲ မိၣ်သးအီၣ်ဝဲဒၣ်မိၤဆိအမါအံၤမးနီၤ. တဲဒၣ်လၢ ဖိဒိၣ်ဧၢ တဲဝဲဒၣ်, ဒီးနမါဒီး ဒၢပှၢ်သံယဲအံၤ မ့ၢ်မံအိၣ်ဘှံးမံအိၣ်သါဒီးဒၢဖးဒိၣ်လံမး, အဃိန့ၣ် မံဒၣ်ဝဲမး, နၤဒီးယၤဒုး ပကလဲၤဃုအီၣ်ဒ့ဘ့ၣ်ယၤတဲဝဲ, ပကလဲၤဃုအီၣ်လၢတဝီဆၢလာ်န့ၣ်, လဲၤတဲဝဲ. ဖါတံၢ်ဂၤန့ၣ်အီၤဒုးန့ၣ် တဲဒၣ်ဒုး ကမဲကမီၤယၤန့ၣ်နီၤ ဝံထီၣ်ဒီးကုတဂၤတဖျၢၣ်, လီၤဒုးဒီးလဲၤဝဲနီၤ, လဲၤဝဲကယီကယီကယီလီၤဒုး လဲၤလီၤလၢတြီၤလးလီၤဒုး ဖါတံၢ်ဂၤန့ၣ်ဒီး ဖိဒိၣ်ဧၢ, အဝဲဃုဖီၣ်န့ၢ်ဒ့ၣ်ဖဲအံၤ တၢ်ကလဲၤဖီၣ်လၢထးခီတကဲး. ဖါတံၢ်ဂၤနုာ်ကူၣ်ထီၣ်လၢမ့ၢ်လဲၤထီၣ်လၢထးခီလၢ ကဟဲက့ၤထီၣ်လၢဒၢးပူၤလီၤ ကအီၣ်ဝဲဒၣ်မိၤဆိအမါလီၤနီၤ. တၢ်တဲဒၣ်လၢ အဝဲဒၣ်မိၤဆိဖီၣ်ဒ့ၣ်ဘီဘီဒီး ဖီၣ်ဒ့ၣ် ဒ့ၣ်ဒုးအိၣ်အါမး အိၣ်ဂ့ၤမးဒီး ဒ့ၣ်န့ၣ်ကိးသီၣ်ဒီဒူၣ်နီၤ. ဖါတံၢ်ဂၤန့ၣ်တဲ ဖိဒိၣ်ဧၢ ဒ်သိး ဖါတံၢ်တဲနၤန့ၣ် ဖီၣ်ဘၣ်စၢၤဖဲအံၤနီၤ, ဖီၣ်ဘၣ်စၢၤထံကျိဖိတဘိအံၤ လီၤန့ၢ်လၢလာ်ခီဘၣ် သးကလဲၤထီၣ်လၢထးခီဘၣ်. ဖါတံၢ်ဂၤန့ၣ်ကူၣ်ထီၣ်တၢ်လံမးနီၤ. အန့ၣ်ဘျီဒုး ဖါတံၢ်ဂၤန့ၣ် ကၢခိၣ်လီၤဒုးထီၣ်ဝဲလၢထးခီဘၣ်, ဖိဒိၣ်ဂၤန့ၣ် ကၢခိၣ်လီၤဝဲလၢလာ်ခီဘၣ်န့ၣ်, န့ၣ်လီၤဒုးအဝဲ ဖါတံၢ်ဂၤန့ၣ်ထီၣ်လီၤဒုး အဝဲ ကွၢ်ထွဲထီၣ်ဖါတံၢ်ခံ မ့ၢ်ဖါတံၢ်ကလဲၤဆံးတုၤဆံးတုၤယါန့ၣ်မးနီၤ. အဝဲကျ့ထီၣ်လီၤကျ့ဘၣ်လၢဖါတံၢ်ဂၤန့ၣ် အခီၣ်စၢၢ်လၢ်အီၤဒီးနီၤ. အခီၣ်စၢၢ်လၢ်န့ၣ် အဘိၣ်ဝဲတခါဒီး ဖါတံၢ်ဂၤအံၤကလဲၣ်, ဘိၣ်လၢအခီၣ်ဒ့အီၤမ့ၢ်အဘၣ်မနုၤလဲၣ်. န့ၣ်လီၤဒုး အဝဲတပာ်သူၣ်ပာ်သးနီတမံၤဘၣ်နီၤ. ပာ်သူၣ်ပာ်သးနီတမံၤဘၣ်လီၤဒုး ဖါတံၢ်ဂၤန့ၣ် အဝဲတကးအံၤဘၣ်နီၤ, အဝဲဒုးတၢ်လီၤဆီဘၣ်အီၤလံနီၤ. ဖါတံၢ်ဂၤဒီးအဟးတၢ်ဒီး တလီၤဂာ်ပှၤခီၣ်ဒ့ဆါနီၤကဲဒီး ဘိၣ်အခီၣ်ဒ့ဂၤလီၤဂာ်လၢ ပှၤခီၣ်ဒ့ကၤအီၤလဲၣ်. အဟးအီၤဒုးဟးဘျၢဘျၢဒီးနီၤ, ဆိကမိၣ်ဝဲတၢ်လီၤဆီဘၣ်အီၤနီၤ. နာ်က့အဝဲတဲနီတမံၤဘၣ်နီၤ. အတနီၣ်ဘၣ်လၢၤဘၣ်လၢဘီၣ်သိၣ်လၢညါက အခးဘၣ်ဒိဝဲအခီၣ်ဒ့ဒုန့ၣ်နီၤ. တၢ်တဲဒၣ်လၢအဝဲဃုဒ့ၣ် ဃုဒ့ၣ် ဖါတံၢ်ဂၤန့ၣ် ဟဲက့ၤထီၣ်ဝဲတဆီတဆီနီၤ. ဟဲက့ၤက့ၤလီၤဒုး ကၢခိၣ်လီၤဒုး လိၣ်ထီၣ်က့ၤသးလၢဘီၣ်သိၣ်ဖးဒိၣ်ဒုန့ၣ်, ဟဲက့ၤထီၣ်ဝဲကယီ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 တုၤလၢဒၢးဖျၢၣ်လီၤဒုး အီၣ်မးဝဲ မိၤဆိအမါဂၤန့ၣ် ပရူၤပရူၤပရူၤနီၤ, ဖီဝဲ အဟုဖၢန့ၣ် အဖိလီၤလူၤသွးနီၤ. ဖီဝဲလီၤဒုး အီၣ်မးဝဲဖိသၣ်န့ၣ်လီၤ အီၣ်ဝဲဒီးမိၤဆိအမါန့ၣ် ကရူၤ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 လၢကၠီၣ်ပလီန့ၣ် မိၤဆိန့ၣ် အတၢ်တဲဒၣ်လၢ အဝဲလဲၤဃုအီၣ်တၢ်န့ၣ် ဒ်လဲၣ် ကၠီဝဲဒၣ်ဒီးကျိလီၤနီၤ. ထီဘိန့ၣ် ပလီၢ်သးလီၤမးနီၤ လဲၤဃုအီၣ်ဒ့ၣ်န့ၣ်, က ကၠီဝဲဒၣ်တကျိလီၤဒုးမ့ၢ်ဘၣ်, ဒ့ၣ်စၢၤဒီးဃုအီၣ်ဒီးကိးရၣ်ဒီး ဘျီညါအိၣ်ညီဘှ့ၣ်ပာ်ယၤလဲၣ်. ဘျီဝဲကွၢ်လီၤဝဲဒၣ် လၢအကုၢ်ပူၤန့ၣ်, ဒ့ၣ်နီၣ်ဘ့ၣ်ဝဲလဲၣ်, အိၣ်မးထဲထီၣ်အ့ဃာ်ဝဲ, ဝဲဒၣ်ကွံာ်ဝံကွံာ်နၤလဲၣ်န့ၣ် လၢဂၤဆှးအိၣ်သ့ၣ်ပှဲၤအကုၢ်ပူၤန့ၣ်, လီၤဒီးဝဲတရူးလၢအကုၢ်လီၤဒုး, ဝဲဒုးဖါတံၢ်ဒုးကဘၣ်မ့ၢ်တၢ်တမံၤတမံၤအီၤသု, ဘျီဝဲဆဲထီၣ်မးကျိလီၤပၢနုာ်မးလၢ ကျိချံလၢဂ့ၤအဂ့ၤန့ၣ်, ဖါတံၢ်ဂၤဟဲမၢပသ့ၣ်အံၤဖီၣ်ဒ့ၣ်ဂၤဒီး ဆိကမိၣ်သးဒ့ဒီးတဲဝဲ, အိၣ်မးထဲကွံာ်ဝံကွံာ်နၤကွံာ်ထီၣ်အ့ၣ်, ကွံာ်ဆီအ့ၣ်လဲၣ်လဲၣ်ဒီး, ဘျီဒီးအဝဲပလၢၢ်ထီၣ်မးကျိလီၤဟဲက့ၤထီၣ်မးကယီကယီ, ဟဲက့ၤထီၣ်လၢဒၣ်သဝီနီတဘျီဝဲလဲၣ်တၢ်တတီၤအံၤဒုးဒၣ် ပှၤသံဆူၣ်သံကၠီအသဝီ ပှၤဒွဲၣ်အူဒွဲၣ်ဃာ်ဝဲဃူသံဃာ်တၢၢ်လၢကၠီလံဒီး နဘျီဝဲနီၣ်ထီၣ်ဘၣ်လၢအမါဒီး, ဝံၣ်အမါဒုးသံလံအသိးဆိကမိၣ်ဝဲ, နဘျီဒုးဒၣ်, အဝဲလဲၤစံၣ်ကွၢ်လၢဟံၣ်တဖျၢၣ်ဃီလၢလဲၤထီၣ်ဝဲန့ၣ်, ကပီၤလုာ်ကးတၢ်ကးလၢကၠီတြဲၤသ့ၣ်လီၤပှံလီၤပှီၤနီၤ ကွၢ်ဝဲ, အမါဒုးအိၣ်လၢၤဘၣ် အိၣ်ဂ့ၤမးထဲအနံၣ် သွံၣ်လဲၣ်လဲၣ်န့ၣ် အဝဲဟီၣ်သးပှၢ်ညါန့ၣ်, ပှံထီၣ်ဒၣ်အဟီၣ်ညါန့ၣ်နီၤ မ့ၢ်ဖါတံၢ်လၢဒ်မ့ၢ်ထံၣ်ဒီး ကခးတဲဖးဝံၤအခိၣ်သၣ်ဂ့ၤလၢကျိခွံဖျၢၣ်အံၤ ကျိချံခွံဖျၢၣ်အံၤ ကခးခွံဖျၢၣ်ဒဲးလဲၣ်ဆိကမိၣ်ဝဲ, နဘျီဒုး အဝဲနီၣ်လီၤက့ၤအသး လၢညါက့ၤ ယခးဝဲဒၣ်ဘီၣ်သိၣ်တဒုန့ၣ်, ယခးဘၣ်ခီၣ်ဒ့ဒီးဖါတံၢ်တဂၤအံၤလၢသၢ, တၢ်တဲဒၣ်လၢဖါတံၢ်တဂၤအံၤန့ၣ်, အတသးမံဝဲဒၣ်မိၤဆိတဂၤအံၤဘၣ်မၢ်နီၤ, တၢ်တဲဒၣ်လၢ လၢညါက့ၤမိၤဆိတဂၤခးဘၣ်အခီၣ်ဒ့န့ၣ် အဝဲကွၢ်နီၣ်ပာ်မၢ်နီၤ, လီၤဒီးအဝဲန့ၣ် ကူၣ်ဝဲလၢကမၤဆါက့ၤဝဲတဘျီန့ၣ်ဧါ, တဘျီညါဒုးမၤဆါကၢ်ဝဲလံန့ၣ်ဧါ, လီၤဒီးအဝဲလူၤဃုဝဲလီၤ, ဃုဝဲသဝီဒီတဖျၢၣ်န့ၣ်ထံၣ်လၢၤဘၣ်, ဒီးဘီၣ်သိၣ်ဒုန့ၣ်ဒုးဘၣ်ဒီးစံၣ်ဖးယံာ်လၢသၢ မိၤဆိဆိကမိၣ်ဝဲ, န့ၣ်လီၤဒုး မုၢ်ခံတၢ်နၤဒီးဃုတဘၣ်လၢၤညီဘၣ်, လီၤဒီးအဝဲလဲၤလၢဘူးထီၣ်လၢသဝီအချၢဖဲန့ၣ်န့ၣ်လီၤဒုး ကဲထီၣ်ဝဲစုၣ်လီၤဒုး မံဝဲလၢသ့ၣ်ခံန့ၣ်နီၤ မံဝဲလၢသ့ၣ်ခံလီၤဒုး လၢသဝီပူၤန့ၣ် နၢ်ဟူသီၣ်ဝဲန့ၣ် ပှၤဖိဒံဖိသၣ်ဟီၣ်ကိးဟီၣ်ကး ပှၤမုၢ်လံၤမုၢ်ပှၢ်ကိးပသူကိးလီၤတီၤ, ပှၤသူၣ်က့သးပှၢ်ကအုကကွါဒီဒူၣ်နီၤ, အဝဲသ့ၣ်ညါဝဲလၢသဝီဖျၢၣ်ဒုး တမ့ၢ်သဝီဂ့ၤသဝီဝါဘၣ်, သဝီဝံသဝီနါ ပှၤဝံပှၤနါသဝီလၢညါက့ၤ ပှၤသံဆူၣ်သံကၠီအလီၢ် ပှၤဟဲမၤသံပှၤညီဘၣ် တၢ်တဲဒၣ်လၢမုၢ်ဆ့ၣ်ထီၣ်လီၤဒုး အဝဲတမၤယံာ်မၤနီၢ်လၢသးဘၣ်နီၤ, ဟဲက့ၤဝဲန့ၣ် ဟဲက့ၤကၠီက့ၤဒီးအမါနံၣ်တကူာ်လီၤဒုး, အမါနံၣ်တကူာ်န့ၣ် အဝဲဘိၣ်ဘံထီၣ်ဝဲလၢကျိ, တၢ်လၢနံၣ်န့ၣ် ပှၤတဲနမ့ၢ်ဘိၣ်ဘံန့ၣ် နခးဝဲဒၣ်တၢ်တဂ့ၤတၢ်ဝါသ့ၣ်သံလီၤနီၤ, မ့တမ့ၢ်ဒီးအတဲတဘၣ်ဘၣ် ဘိၣ်ဘံထီၣ်ဝဲအနံၣ် အကျိတခိၣ်န့ၣ်လၢအမါနံၣ်န့ၣ် ကဲဒီးတၢ်သွံၣ်တၢ်ကၠီန့ၣ်ဒီး ဟဲက့ၤဝဲလၢမဲာ်ထံမဲာ်နိပူၤတုၤလၢသဝီပူၤန့ၣ်, လီၤဒုးဟဲက့ၤတုၤလီၤဒုး သဝီသးပှၢ်သ့ၣ်စံးအီၤဒီး မိၤဆိနလဲၤမၤနမါဖျဲၣ်, အဝဲတဲဘၣ်ဝဲတၢ်ဂ့ၢ်တၢ်ကျိၤလၢကၠီန့ၣ်နီၤ, သဝီဖိသ့ၣ်သးကညီၤဘၣ်အီၤနီၤ, အမံၤပှၢ်သ့ၣ်ဟီၣ်လဲၤလိာ်ဝဲနီၤ, အမံၤပှၢ်နၢ်ဟူဝဲလၢအမါန့ၣ်သံလံနီၤ လီၤဒုးအဝဲတဲဝဲဒၣ်သဝီဖျၢၣ်န့ၣ်ဒုး တမ့ၢ်သဝီဂ့ၤသဝီဝါဘၣ်မး, သုနဲၣ်သးကျဲန့ၣ် မ့ၢ်တၢ်လဲၤတဘၣ်ဘၣ် ဟီၣ်မ့ၢ်ကလဲၤတဲဝဲတၢ်လဲၤဒီး, အဝဲဒၣ်တၢ်လဲၤတိသဝီတဖျၢၣ်ဒီး မူနီၢ်ဒီး တၢ်မၤယၤကျဲလီၤဆဲးနွံဘိ ကစၢၢ်နွံလူၢ် တၢ်လူၢ်နွံတြီၤထံကျိနွံဘိလီၤဆဲးဝဲဖဲန့ၣ်န့ၣ်, တၢ်ပှၤတဲအီၤတၢ်လၢတၢ်လီၢ်ယၤန့ၣ်န့ၣ် တၢ်လီၢ်ဆူၣ်တၢ်လီၢ်ကိၤ တၢ်လၢကျဲဖးဒ့နွံဘိန့ၣ် တဘၣ်လဲၤတဂ့ၤမး ခီပညီတၢ်ဝံတၢ်နါအိၣ်အလီၢ်မး တဲဒၣ်ဒီးဘၣ်မၤကယၤလီၤ. လီၤအဝဲကိးထီၣ်ဝဲဒၣ်, အဝဲကိးထီၣ်ဝဲဒၣ်မိၤဆိလၢအနာ်န့ၢ်ဝဲသ့န့ၣ်နီၤ. မိၤဆိအနာ်န့ၢ်ဝဲသ့န့ၣ် လွံၢ်ဂၤယဲၢ်ဂၤယၤန့ၣ်လီၤဒီး ဒွးကလဲၤလူၤဃုခးသံဝဲဒၣ်ဘီၣ်သိၣ်ဒုန့ၣ်လီၤမးနီၤ. လီၤဒုးသဝီဖိသ့ၣ်နာ်က့သးကညီၤမိၤဆိဂၤန့ၣ်နီၤ, မိၤဆိလၢအမါသံဂၤန့ၣ်, တဲဒၣ်တၢ်အံၤပတတဲဘၣ်နၤဘၣ်, တၢ်လီၢ်တတီၤန့ၣ် ပှၤလဲၤဒုးမးမးလီၤနာ်က့, ဝဲပလဲၤလၢခီၣ်ဒီးပလဲၤဒီးတမ့ၢ်ပမိၢ်ဒံမိၢ်ဒၢဘၣ်ဒီး ပဟးဒၣ်ပတၢ်ဒီးပလဲၤဒီးတလၢလီၤမးနီၤ. တၢ်လီၢ်တတီၤန့ၣ်ဒုးမုၢ်တဟါန့ၢ်ဝဲဘၣ်မး ပလဲၤလၢကျဲန့ၣ် မုၢ်ထူၣ်ယၤန့ၣ်လီၤ. တၢ်မၤကန့ၣ်နလဲၤဒီးနမါဒီးနမါမိၢ်ဒၢယၤန့ၣ်ဒုး မုၢ်ကဟါဝဲကဲဃဲၤဖဲတၢ်တတီၤန့ၣ်တဲဝဲ အမ့ၢ်ယဲနီၤ, မိၤဆိတဂၤန့ၣ် လဲၤဒီးအမါဒီးအမါအီၤဒုးဒၢပှၢ်ယၤန့ၣ်လီၤ လဲၤဝဲကယီကယီဒ်အမုၢ်ဟါန့ၢ်အီၤဖဲတၢ်လီၢ်ဆူၣ်တၢ်လီၢ်ကိၤတတီၤန့ၣ်ဒ် န့ၣ်လီၤဒီးအဝဲကိးထီၣ်ဝဲဒၣ် မိၤဆိလၢ အဒုးတၢ်ဖျဲးဒုးတၢ်ဖျဲး အလၢအခးတၢ်ဖျဲးခးတၢ်ဖျဲးလွံၢ်ဂၤယဲၢ်ဂၤလီၤဒီး အဝဲဒၣ်လဲၤဝဲလၢတၢ်လီၢ်တတီၤန့ၣ်မး, လဲၤလဲၤလဲၤလီၤဒီးတၢ် လဲၤတုၤလီၤဒီး မုၢ်ထူၣ်ယၤန့ၣ်ဒ်လီၤနီၤ အဝဲဟဲစးထီၣ်လၢဂီၤခီဒ် မုၢ်ထူၣ်ယၤန့ၣ်လီၤဒီး အဝဲဒၣ်တထံၣ်တၢ်နီတမံၤလၢၤဘၣ်နီၤ, တထံၣ်တၢ်နီတမံၤလၢၤဘၣ်လီၤဒီး အဝဲလူလီၤမးအဒၣ်စံး, အဝဲလူလီၤမးရ့နီၣ်အသိပပှဲၤတဝီဖျၢၣ်န့ၣ်, ဝးဝးလီၤဒီး ဒွဲၣ်ထီၣ်မး ပူၣ်လီၤဒီးဖှ့အ့ၣ်သ့ၣ်ဖှ့မုၢ်သ့ၣ်, သ့ၣ်မုၢ်ဝၣ်ဘိလၢအဒိၣ်အဒိၣ်န့ၣ်လီၤ ဒွဲၣ်ထီၣ်မးသဝီဖျၢၣ်န့ၣ် ပြူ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 သဝီဖျၢၣ်န့ၣ် အူသံဒီဖျၢၣ်နီၤ, ပှၤဒွဲၣ်ထီၣ်ဝဲဒုးတၢ်ကိးပသူကိးလီၤတီၤရၣ်နီၤ နာ်က့ဒုး အဒွးဒုး ဘီၣ်သိၣ်ဝံဘီၣ်သိၣ်နါဒုးမ့ၢ်သံဖဲဒုး ကဘၣ်အိၣ်ဖဲန့ၣ်လီၤနီၤ ဖါတံၢ်တဂၤဃီလၢ အအီၣ်အံၤမါန့ၣ်မးနီၤ. အဝဲတုၤလီၤ ဒွဲၣ်ထီၣ်ဝံၤလီၤဒီး ဟးလူၤဆဲးကွၢ်က့ၤနီၤ. ဆဲးကွၢ်ဝဲန့ၣ် ထံၣ်ဝဲပှၤဖိသၣ်ကၠိၣ်တနီၤနီၤ, ဒီးတၢ်ဖိညီတနီၤနီၤ, ဒီး ထိၣ်ဝံထိၣ်နါထိၣ်လီၤကတၢ် မ့ၢ်ထိၣ်ကၠီၤဝၣ်ဃးကၠိၣ်တနီၤနီၤန့ၣ်, ဘီၣ်သိၣ်တဒုဃီလၢအခးဘၣ်ဒိဝဲဒုး နုတထံၣ်ဒံးဘၣ်နီၤ. သ့ၣ်ညါဝဲလံ ဘီၣ်သိၣ်ဒုန့ၣ်တအိၣ်ဖဲဘၣ်. ဒွဲၣ်တဝီဒီတဖျၢၣ်လံဒီးထံၣ်ဝဲဒံးဘၣ်အဃိန့ၣ်, အဝဲနီၣ်ထီၣ်ဘၣ်က့ၤဝဲ, ကကလဲၤကွၢ်ကဒါဝဲလၢဖၠၣ်ဃးလၢညါကလဲၤဝဲတီၤန့ၣ်မးနီၤ. ဘျီတဲဒၣ်မိၤဆိမ့ၢ်သုလဲၤပိာ်သးခံကဲဒံးအီၤမး, တၢ်ကလဲၤကွၢ်ဒံး လၢဖၠၣ်ဃးတီၤန့ၣ်မးနီၤ. တၢ်လဲၤထံၣ်အီၤလၢညါဖဲန့ၣ်မး တၢ်ဆိကမိၣ်ဒီးအခီးတၢ်ဖဲန့ၣ်မး. မိၤဆိစၢ်န့ၣ်တဲအီၤဒီး ပအိၣ်ဒီးပဖိပမါ ပအိၣ်ဒီးပပုၢ်ပဝဲၢ်ဒံးဒီး ဘၣ်က့ၤလၢသု, နမ့ၢ်လဲၤဒီးလဲၤက့ၤနတဂၤန့ၣ် မုၢ်ဟါအံၤလံဒီး ဘျီဒုး အဝဲတဲသုတပိာ်သးခံနီတဂၤအီၤ လီၤဒုးလၢအကျါန့ၣ် အတၢ်သူၣ်အိၣ်သးအိၣ်တဂၤအံၤနီၤ မိၤဆိလၢအကျါတဂၤန့ၣ် တဲသးကပိာ်နခံမး, လဲၤဝဲခံဂၤဒီးကိညၣ်ဝဲကဲန့ၣ်ဆိကမိၣ်ဝဲ, မိၤဆိလၢအဂၤဖးမဲာ်ညါဒုးက့ၤကၠီနီၤ, က့ၤလၢကၠီဟဲပိာ်ဝဲအခံတဂၤလီၤနီၤ. က့ၤတရံး က့ၤတရံး က့ၤတရံးဝဲလီၤဒုး ဟဲတုၤဝဲလၢဖၠၣ်ဖျၢၣ်န့ၣ်ပူၤန့ၣ် လၢဖးဖီမုၢ်ဆ့ 2 နၣ်ရံၣ်ဘျဲၣ်ယါန့ၣ်နီၤ, လါကပီၤကယီကယီန့ၣ် ဘျီဒုးအဝဲဒၣ် လဲၤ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 လီၤတုၤလၢဖၠၣ်ဃးသံဖၠၣ်ဖးဒိၣ်လၢညါကဟဲလီၤ, ခးဘၣ်ဒိဝဲဒၣ်ဘီၣ်သိၣ်ဒုးန့ၣ်အခီၣ်ဒံးအလီၢ်န့ၣ်နီၤ. ဒီးတဲဒၣ်လၢအဝဲနၢ်ဟူဒီးတၢ်ဟးသီၣ်လံနီၤ လၢဖၠၣ်အဝၢ်လၢန့ၣ်ဘၣ်န့ၣ်, ကြဲး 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 ကြဲး, လီၤအဝဲနၢ်ဟူဝဲ, လီၤဆိလီၤကွၢ်ခိၣ်, ဆိလီၤကွၢ်ခိၣ်လီၤဒုး တထံၣ်တၢ်နီတမံၤဘၣ်နီၤ, ထံၣ်တၢ်နီတမံၤဘၣ် တၢ်ဟးသီၣ်, ဆိလီၤကွၢ်ခိၣ်လီၤတၢ်ဟးသီၣ်ဘှ့ၣ်, ထံၣ်တၢ်နီတမံၤဘၣ်, လီၤန့ၣ်ဆိထီၣ်ဒီးခိၣ်, ခံဂၤန့ၣ်ဒုးအိၣ်ဘူးဘူးယၤလီၤနၤ, အိၣ်ဘူးဘူးယၤသိးလၢ တၢ်သုတမၤလီၤဖးအီၤတဂ့ၤဒၣ်, အိၣ်ဘူးဘူးလီၤလီၤဒုးတၢ်ဟးသီၣ်အိၣ်ဒီးကြဲး ကြဲး ကြဲး ဆိလီၤခိၣ် ဝံၤဒီး တထံၣ်တၢ်နီတမံၤဘၣ်လီၤ ဝံၤဒီးခိၣ်, လီၤဒုးတဲဒၣ်ခွါလၢအဟဲပိာ်အခံမိၤဆိလၢဝဲတဂၤန့ၣ်တဲဒၣ်, ခွါန့ၣ်နအိၣ်ပာ်ဆိလီၤပာ်နခိၣ်ယဲကအိၣ်ဆၢထၢၣ်မ့ၢ်အဂၤသီဒံးဧါ. အဝဲဒၣ် ကန့ၣ်သၢဘျီပှဲၤထီၣ်လီၤဒုး အဝဲဆိလီၤဝဲအခိၣ်တဂၤ အိၣ်ဝဲလၢဆၢထၢၣ်တဂၤ, ဘျီဒုးတၢ်တဲဒၣ်လၢ အဝဲဆိလီၤအခိၣ်လၢမိၤဆိလၢအတဟဲညီနုၢ်, မိၤဆိလၢတမ့ၢ်လၢ အမါသံတဂၤန့ၣ်ဘၣ်နီၤ, မိၤဆိတဂၤန့ၣ် တမ့ၢ်လၢပှၤလၢအဒူဒိၣ်ဒိၣ်အံၤဘၣ်ဒၣ်. လီၤဒုးအဝဲဆိလီၤခိၣ်လီၤထံၣ်ဝဲဘီၣ်သိၣ်န့ၣ် ထံၣ်ဝဲဘီၣ်သိၣ်တဒုဒု တမ့ၢ်ဘီၣ်သိၣ်လၢမုၢ်ဆ့ၣ်မုၢ်ဂီၤဒီး ကညီဘၣ်ရူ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  အပျံၤလီၤလဲၤပသ့ဖးထီကံဘၣ်တပျၢ်ညါနီၤ. ဘျီဝဲပျံၤဝဲလီၤဒီးအကလၤဟးညီနီၤ, ဘျီသံညီနီၤ, မိၤဆိဂၤန့ၣ် ပှ့ၤန့ၣ်ဘျီဒုး အဝဲထံၣ်ဘီၣ်သိၣ်လီၤဒီးသံညီဒီး န့ၣ်ဘျီဒုး မိၤဆိလၢအမါသံဂၤန့ၣ် ကွၢ်လီၤတကိးတဟူလၢၤဘၣ်လီၤဒီး အဝဲပျံၤတၢ် ပျံၤထီၣ်ညီတၢ်ဒီးနီၤ. ဘျီညါအံၤဒုးအိၣ်အံၤတဂၤလီၤဒီး ဖးဖီမုၢ်တကွၢ်မုၢ်ဒီးနီၤ. ဘျီဘၣ်မၤကယါလဲၣ်ဆိကမိၣ်ဝဲ တၢ်အံၤတၢ်ကီၢ်နၤ လီၤကနၣ်လၢဖၠၣ်လၢအဂၤသ့ၣ်သီၣ်ညီကိးဖျၢၣ်န့ၣ်ဘျီဒုး အပိာ်မုၣ်နံၤသီၣ်, အပိာ်မုၣ်ဟီၣ်သီၣ်, အဖိသၣ်ဟီၣ်သီၣ်, ပှၤသးပှၢ်ဟီၣ်သီၣ်, ပှၤသးပှၢ်ကအုသီၣ်ဒ်သိးဆိက့နီၤ, သီၣ်ခါစ့တယါသီၣ်, ဝ့ၢ်သီၣ်ညါမျိုးမျိုးန့ၣ်, လီၤအသကိးဂၤဒီးသံလံ မၤကယါလဲၣ်. ဒီးတဲဒၣ်လၢ ဘီၣ်သိၣ်ဒုးဒုးအိၣ်ဂ့ၤဒီးယၤတခီတဖျၢၣ်လီၤမးနီၤ, တထံၣ်ဝဲဘၣ် တထံၣ်ဝဲဘၣ်, လီၤဒုးအဝဲကျိဒုးအိၣ်ခွံဖျၢၣ်မး အဃိန့ၣ်ဒုး ဒွးဒ်လဲၣ်ဒ်လဲၣ်ဒုး သးကခးဝဲဒၣ်ကျိခွံဖျၢၣ်အံၤ ဝးတရံးသးမးနီၤ, ဘီၣ်သိၣ်ဒုးမ့ၢ်အိၣ်ဒုးကဘၣ်ဘၣ်အီၤတထံၣ်ထံၣ်ဒၣ်အီၤတဲဝဲ အတၢ်ကူၣ်အိၣ်က့ၤကျဲကတၢၢ်တဘိန့ၣ်လီၤမးနီၤ. ဒီးတဲဒၣ်လၢအဝဲဆဲးထီၣ်ကျိလီၤဒုး ခးဝဲန့ၣ် ခးဝဲဒၣ်ဝးတရံးအီၤန့ၣ်နီၤ. ကွၢ်မဲာ်ညါခးတတိၢ် ကွၢ်လီၢ်ခံခးတတိၢ် ကွၢ်ကပၤခးတတိၢ် ကွၢ်လၢအနၢၣ်ခးတတိၢ် ကွၢ်လၢအစ့ၣ်ခးတတိၢ် ကွၢ်လၢအထဲထွဲခးတတိၢ်နီၤ ခွံဖျၢၣ်ပှဲၤလီၤန့ၣ်နီၤ. လၢအကျါတဖျၢၣ်န့ၣ်လဲၤဘၣ်ဝဲဒၣ်ဘီၣ်သိၣ်တဒုန့ၣ်လီၤနီၤ. အတၢ်ဘၣ်ညီဘီၣ်သိၣ်တဒုန့ၣ်ထံဃီန့ၣ်နီၤ ဘၣ်ဝဲထီၣ် ဖျိတဂၢၢ်နီၤ ကျိချံသ့ၣ်ဘၣ်ဖၠၣ်သ့ၣ်ဖၠၣ်သ့ၣ်ဖျိလီၤမး. တဲဒၣ်နခးန့ၣ် အဖျိတလံၣ်လီၤမးနီၤ. တမ့ၢ်လၢဘၣ်ဖၠၣ်ကပၤဒီးအိၣ်တ့ၢ်ယၤန့ၣ်ဘၣ် ဖျိလီၤ. အဝဲဒၣ်ဘၣ်ညီဘီၣ်သိၣ်ဒုန့ၣ်လီၤဒုန့ၣ် ဘီၣ်သိၣ်ဒုန့ၣ် ကိးပသူကညီၤညါန့ၣ်နီၤ. လီၤဒုတၢ်ကလုၢ်လၢအသီၣ်လၢဖၠၣ်ကပိာ်ဖၠၣ်ကပၤဖၠၣ်ပူၤ ပှၤပိာ်မုၣ်ကိးသီၣ်နီၤ သီခါစ့တယါ ပှၤဖုဘှၢ်ကအုကစွါ ဖိသၣ်ဟီၣ်သီၣ်စန့ၣ် ဘှ့ၣ်လၢကၠီ လီၤဒု အဝဲလဲၤကွၢ်ဝဲန့ၣ် လဲၤကွၢ်ဝဲလီၤဒု ဘီၣ်သိၣ်ဒုန့ၣ်ရံးမးပူၤနီၤ. ဘီၣ်သိၣ်ဒုန့ၣ်ရံးမးပူၤလီၤဒု အဝဲ ပှံၢ်ထီၣ်တၢ်ရၣ်န့ၣ်နီၤ အဝဲကွၢ်လီၤဘီၣ်သိၣ်ဒုန့ၣ် သးအ့ၣ်ဂ့ၤတၢ်နီၤ တၢ်အီၣ်အမါဒ်နီၤ. အဝဲဆဲးလီၤညါဘီၣ်သိၣ်ဒုန့ၣ်လၢ အဒီန့ၣ်လီၤ ထုးလီၤညါဘီၣ်သိၣ်အသးဖျၢၣ်န့ၣ် အီၣ်သံသိမး ဘီၣ်သိၣ်အသးဖျၢၣ်န့ၣ် ပြူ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 လီၤဒု ဟဲက့ၤဝဲတနၤဃီနီၤ. ဟဲက့ၤပှ့ၤဝဲဒၣ်ဒီးအတကိးဝဲန့ၣ် အကၠိၣ်န့ၣ်နီၤ. ဟဲက့ၤ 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 ဟဲက့ၤလီၤတုၤလၢတဝီလီၤဒု အတကိးဝဲန့ၣ် အဖိအမါသ့ၣ် အဘူးဒ့စ့မ့ၢ်သ့ၣ်ဟီၣ်ရၣ်ဒီးနီၤ သံဒၣ် အသံတၢ်ဂ့ၢ်မနုၤလဲၣ်, အသံတၢ်ဂ့ၢ်န့ၣ် မိၤဆိန့ၣ်တဲက့ၤအီၤလၢ အဝဲဒၣ်ပျံၤတၢ်မး အသဒံတပှဲၤဘၣ်မး, သးတဒုးအီၣ်ဘၣ်အီၤလၢတၤသူသဒံဘၣ်မး, တၤသူသဒံသ့ၣ်အိၣ်လၢသးဂီၢ်တဂၤလီၤမး, သးအီၣ်တဂၤဒီး ဝံသးစူၤလီၤမး, နာ်က့ဘီၣ်သိၣ်ဒုးန့ၣ် သးမၤသံဝံၤလံမး, သးသကိးဂ့ၤ အထံၣ်ဘီၣ်သိၣ်ဒီးအပျံၤဝဲမး, ထံၣ်ဝဲမဲာ်သၣ်လီၤပျံၤလီၤဖုး အတၢ်ပျံၤလ့ၣ်လီၤသးဖးထီန့ၣ်ဧါ, တၢ်တဲဒၣ်လၢ ပှၤမၤဂ့ၤမၤဝါကဃိကၠီမ့ၢ်ဝဲဒၣ်အတကိးဂၤန့ၣ်နီၤ, မိၤဆိဂၤန့ၣ်လီၤ. အဝဲစံးဘျုးစံးဖှိၣ်ဝဲမိၤဆိဂၤန့ၣ်နီၤ, တဲဝဲဒၣ် အတၢ်သံလံမးနီၤ, တဲဒၣ်တၢ်ဘျုးလီၤမး လၢနလဲၤစၢၤသးလၢတၢ်လဲၤမၤသံက့ၤဝဲဒၣ်ဘီၣ်သိၣ်လၢအအီၣ်သးမးဒ်န့ၣ်, တၢ်ဘျုးတၢ်ဖှိၣ်လီၤမး, ပဝံပကၠီမ့ၢ်လီၤဘၣ်ဒီး ပက့ၤထံၣ်လိာ်သးလၢ ပမ့ၢ်သံမးမး တဲဝဲသးမ့ၢ်သံမး, အန့ၣ်လီၤဒီး အဝဲဒၣ်ကူၣ်ဃုကၠိမ့ၢ်မၤဂ့ၤမၤဝါနီၤ, မၤန့ၢ်က့ၤဝဲအမံၤအထံဝံၤလီၤဒုဒီး တၢ်တဲဒၣ်လၢမိၤဆိန့ၣ် အိၣ်က့ၤဝဲတဂၤန့ၣ်နီၤ, အိၣ်က့ၤဝဲတဂၤလၢတဝီတဖျၢၣ်ပူၤန့ၣ်ဒီး မိၤဆိန့ၣ်မ့ၢ်ပှၤလၢစဲးနီၣ်အဃိန့ၣ် ဒူဖိသဝီဖိသ့ၣ်မ့ၢ်လိၣ်အီၤတၢ်မၤစၢၤဒီး အဝဲ တကၢၣ်ဘၣ်တဃၢဘၣ်နီၤ လဲၤမၤစၢၤဝဲလီၤနီၤ. စံးဘျုးစံးဖှိၣ်ဝဲဒူဖိသဝီဖိလၢအတၢ်အဲၣ်ဘၣ်အီၤနီၤ, အဝဲမၤဂ့ၤမၤဝါက့ၤအမါ မၤဂ့ၤမၤဝါက့ၤအတကိးလၢအလဲၤစၢၤတၢ်ဂၤန့ၣ်နီၤ, ဒီးတၢ်တဲယုၢ်ယံၤကတၢၢ်ဝဲဖဲန့ၣ်လီၤနီၤ. ဒီပုၢ်ဒီဝဲၢ်ဧၢ, ယွၤဆိၣ်ဂ့ၤသုကိးဂၤ တၢ်ဘျုးလီၤနီၤ. ဟါညါအံၤဒုးတဲဘၣ်စၢၤသုတၢ်လၢပျၢၤတယုၢ်အံၤနီၤ, ခဲမုၢ်ဆ့ၣ်ပထံၣ်လိာ်သးလၢခဲမုၢ်ဆ့ၣ်ဟါတဟါနီၤ, ယဆိကမိၣ်ဒုးသုကနၣ်ကမုာ်မးတၢ်လီၤပျံၤယါအံၤန့ၣ်နီၤ. ယွၤဆိၣ်ဂ့ၤသုလၢယ့ၣ်ၡူးခရံာ်အမံၤဆိၣ်ဂ့ၤသုလီၤ. တၢ်ဘျုး.